အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤလၢအမ့ၢ်ဝဲဒၣ်လါ July 11 သီ 2023 အနံၣ် ဟါလီၤခီ 8:30 ပကထံၣ်လိာ်သး ပကဟဲတဲလိာ်သးထုကဖၣ်တၢ်ကစီၣ် ယတညီနုၢ်သ့ၣ်တဖၣ်န့ၣ် လၢတနံၤညါန့ၣ်လီၤ original တၢ်ကစီၣ် link န့ၣ် အိၣ်ဒၣ်ဖဲ YouTube တၢ်ဂီၤမူတဘိအံၤဖီလာ်န့ၣ် လဲၤကွၢ်ဝဲဒၣ်သ့ ဒီးပကဒုးနဲၣ်လိာ်သးတၢ်ဂီၤတၢ်ဂီၤမူဒ်ညီနုၢ်အသိး comment မ့ၢ်အိၣ်တၢ် ပကဟဲဖးသကိးအလီၢ်ခံထၢၣ်န့ၣ်လီၤ. တနံၤညါအံၤန့ၣ်ဒီး ဒီပုၢ်ဝဲၢ်တၢ်ကစီၣ် update သး ဘၣ်ဃးဒီး NATO တၢ်အိၣ်ဖှိၣ်လၢယတဲတ့ၢ်မဟါကအု NATO တၢ်အိၣ်ဖှိၣ်လၢ ဝ့ၢ်အဝဲလၢ Lithuania နီၤ, လၢအမ့ၢ်ဒၣ်ဝ့ၢ်အဝဲ ဝ့ၢ် Vilnius နီၤ, ဝ့ၢ်ခိၣ်မး ကဲလၢ Lithuania ဝ့ၢ်ခိၣ်ဒီး Vilnius န့ၣ်နီၤ, အဝဲဒၣ်တၢ်အိၣ်ဖှိၣ်ဘၣ်လံ 1 သီ 11 သီ တဲတၢ်ဂ့ၢ်တၢ်ကျိၤမနုၤမတၤလဲၣ်န့ၣ် ပကဟဲတဲန့ၢ်သးနီၤ, ဒီးတၢ်ကစီၣ်န့ၣ်အိၣ်ဝဲဒၣ်ဒီးအမုာ်အိၣ်အတမုာ်အိၣ် တၢ်ကစီၣ်လၢအမုာ်တမံၤန့ၣ် ပကတဲလိာ်သးအဆိကတၢၢ်န့ၣ်နီၤ Sweden နီၤ, ဒ်သိးပတဲလီၤတချုးတၢ်အိၣ်ဖှိၣ် NATO ကဘၣ်ဝဲဒၣ်တခါအံၤဘၣ်န့ၣ်နီၤ ပူၤကွံာ်ခံနွံန့ၣ် တၢ်ခိၣ်တၢ်နၢ်လၢ Sweden ဒီးတၢ်ခိၣ်တၢ်နၢ်လၢအမဲရကၤထံၣ်လိာ်သး, ဒီးအမဲရကၤအၢၣ်လီၤဝဲဒၣ်လၢကကျဲၤဝဲဒၣ်တၢ်ဂ့ၢ်ကတၢၢ် လၢတၢ်အိၣ်ဖှိၣ်တဝီညါအံၤ Sweden ကနုာ်လီၤဘၣ်ဝဲဒၣ်လၢ NATO ပူၤ မ့ၢ်တဲန့ၣ် မ့ၣ်အူလါလၢအဂီၢ်လံမးနီၤ, အဃိန့ၣ် တၢ်နီၣ်တၢ်ဘျးအိၣ်နီတမံၤလၢၤဘၣ်. Turkey ဒီး Hungary ကီၢ်ခံဘ့ၣ်လၢ လၢအပူၤကွံာ်တြီဝဲဒၣ်န့ၣ်နီၤ ခီပညီန့ၣ်ဟ့ၣ်ဝဲဒၣ်မ့ၣ်အူလါ, မ့ၢ်တဲလၢ green light ဘျီန့ၣ် ready to go လီၤမးနီၤ, တၢ်တီတၢ်မၤတံာ်တာ်တအိၣ်နီတမံၤလၢၤဘၣ်ဒီး အဃိန့ၣ် မ့ၢ်တၢ်သးခုလၢ Sweden အဂီၢ်လီၤ congratulation လီၤနီၤ လၢအဝဲဒၣ် Sweden သ့ၣ်တဖၣ်အဂီၢ်လီၤ. ဒီးအဝဲ အဃိသတးန့ၣ်နီၤ Turkey ပျဲဝဲဒၣ် Sweden ကဲထီၣ်ဝဲဒၣ်လံ, Hungary ပျဲဝဲဒၣ် Sweden ကဲထီၣ်လံ, ဒီးဘၣ်ဆၣ်သနာ်က့ ထံကီၢ်ခံဘ့ၣ်လၢအပူၤကွံာ်တြီဝဲဒၣ်ဒီးခဲကနံၣ်န့ၣ် ပျဲဝဲဒၣ် Sweden အကျဲန့ၣ် အအိၣ်စ့ၢ်ကီးဝဲဒၣ်ဒီး deal နီၤ, အိၣ်ဝဲစ့ၢ်ကီးဒီး တၢ်အၢၣ်လီၤတၢ်တဲသကိးသ့ၣ်တဖၣ်အဖီခိၣ်န့ၣ်နီၤ Sweden အၢၣ်လီၤဝဲဒၣ် Turkey လၢ ဒ်သိးပတဲန့ၣ်နီၤ ဘၣ်ဃးလၢအဝဲ ကွဲနုာ်ဝဲဒၣ် ကွဲနုာ်တမ့ၢ်ဘၣ် ဘၣ်ဃးလၢပှၤဆီခၢ ပှၤ PKK တကလုာ်လၢအဝဲဒၣ် လဲၤအိၣ်ဝဲဒၣ်လၢ လဲၤအိၣ်ဆိးဝဲဒၣ်လၢ Sweden ကီၢ်ပူၤ အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် Turkey အဒုၣ်အဒါ ဂဲၤဆၢထၢၣ်ထီဒါ Turkey ပဒိၣ် ဖီၣ်တၢ်စုကဝဲၤသ့ၣ်တဖၣ်အဖီခိၣ်န့ၣ်ဒီး အဝဲတဘၣ်ပာ်ခူသူၣ်တဘၣ်ဒီသဒၢအီၤဘၣ်နီၤ ကဘၣ်ဆှၢန့ၢ်က့ၤဝဲဒၣ် Turkey ဒီးအါန့ၢ်အန့ၣ် Sweden န့ၣ် ကဘၣ်အၢၣ်လီၤဝဲဒၣ်လၢ ကမၤတၢ်ခဲလၢာ်ခဲဆ့လၢအမၤသ့, ဘၣ်မနုၤအဃိလဲၣ် တၢ် Turkey န့ၣ် အတကဲထီၣ်ဘၣ် EU member ဒံးမ့ၢ်နီၤ, ယဆိကမိၣ်သးကဲထီၣ် EU member ခဲခဲလံ, အတကဲထီၣ်ဘၣ်ဝဲဒံးဘၣ်, ဒီးအဝဲကကဲထီၣ်ဝဲအဂီၢ်န့ၣ် ဒီးယတၢ်ဂီၤမူတလဲၤဘၣ်ဃီ, ယတၢ်ဂီၤမူတလဲၤစ့ၢ်လီၤလီၤ. ခီကၠိနီၤ ယတဲဒၣ်လဲၤလူဒီး ယတၢ်ဂီၤမူတလဲၤ, ခီကၠိ တဲတနီၣ်ကွၢ် screen ပူၤဒီး အဝဲ အဃိသတးန့ၣ်နီၤ EU န့ၣ်နီၤ အဝဲဒၣ် Turkey အကီၢ်ခိၣ်နီၤ Erdogan သုးခိၣ်အဲၣ်နိးဆဲးလီၤသးဂ့ၤမးနီၤ, တဘျီညါအဲၣ်လိာ်ကွံလိာ်သးဂ့ၤမး အဝဲန့ၣ်တၢ်ခၢၣ်သးဂၤန့ၣ် အကဲဝဲဒၣ် Justin Trudeau လၢအကဲဝဲဒၣ် NATO ခိၣ် အဃိသတးန့ၣ် Sweden ကဘၣ်မၤဝဲဒၣ်ဂ့ၤတၢၢ် ဒီးအၢၣ်လီၤဝဲဒၣ်လၢကဘၣ်ကမၤတၢ်ခဲလၢာ်သ့လၢ Turkey န့ၣ်နီၤ ကနုာ်လီၤဘၣ်စ့ၢ်ကီးဝဲဒၣ်လၢ EU member အကျါန့ၣ်လီၤ. ဒ်န့ၣ်အသိးလၢ Hungary တခီစ့ၢ်ကီးနီၤ အိၣ်ဝဲဒၣ်ဒီးတၢ်အၢၣ်လီၤအီလီၤလၢ Sweden တပၤစ့ၢ်ကီးနီၤ ခံခီယၢ်ပၤလၢန့ၣ် ဒ်အိၣ်ဝဲဒၣ်လၢ တဘျီညါအံၤ တတြီဝဲဒၣ် Sweden နီတမံၤနီတမံၤလၢကကဲထီၣ်ဘၣ် NATO member လၢၤဘၣ်နီၤ. အဃိသတးန့ၣ်ဒီး NATO member ခဲလၢာ်ခဲဆ့ခဲခဲန့ၣ် မ့ၢ်တဲန့ၣ်ကဲထီၣ်ဝဲဒၣ်32 ဘ့ၣ်လံနီၤ NATO စးထီၣ်သးလၢ1949 နီၤ ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤအလီၢ်ခံ ဒီးအဝဲလၢတၢ်စံးဆၢန့ၣ်အဃိန့ၣ် 2023 န့ၣ် အတၢ်အါထီၣ်ဝဲဒၣ်ခံဘ့ၣ် လၢအမ့ၢ်ဝဲဒၣ် Sweden ဒီး Finland နီၤ အကတၢၢ်မ့ၢ်ဝဲဒၣ် Sweden တဘ့ၣ်အံၤ ဒီးလၢဆူမဲာ်ညါဒ်ဘၣ်သ့ၣ်သ့ၣ်ကအါထီၣ်ဒီးလၢ Ukraine တဘ့ၣ်ဒံးနီၤ အဝဲန့ၣ် တၢ်တခါအံၤဟီဒ်မ့ၢ်ဝဲဒၣ်တၢ်သးခုလၢ Sweden အဂီၢ်ဖးဒိၣ်ညါ ခိးကွၢ်လၢ်ဝဲဖးယံာ်လံ နီၤ ခိးကွၢ်လၢ်ဝဲဖးယံာ်လံ ဒီးအဝဲဒၣ် ကဲထီၣ်ဘၣ်ဝဲလၢထံလၢသီလၢအဝဲ 7 လါ 11 သီအံၤလီၤနီၤ. ဒီးလၢတၢ်ကဲန့ၣ်အဃိန့ၣ်နီၤ NATO တၢ်သိၣ်တၢ်သီနီၣ်ဂံၢ်ယဲၢ်ကွၢ်ဝဲဒၣ်ဖဲန့ၣ်နီၤ all for one, one for all နီၤ ခဲလၢာ်ခဲဆ့န့ၣ် မ့ၢ်တၢ်တမံၤဃီလီၤ ခဲကဲန့ၣ် ကီၢ် 32 ဘ့ၣ်န့ၣ်နီၤ မ့ၢ်ဝဲဒၣ်တၢ်တမံၤဃီလီၤနီၤ အဝဲဒၣ်ပှၤမ့ၢ်ခးတဂၤဒီးပှၤအဂၤကျါန့ၣ် ဘၣ်လဲၤလီၤနီၤ နဘၣ်မၤသကိးလီၤ လၢတၢ် safety လၢ Sweden အဂီၢ်ဒီး ခီပညီန့ၣ် Sweden တဲဝဲဒၣ်တနံၤညါမ့ၢ်ဝဲဒၣ် good day လီၤမ့ၢ်နီၤ a good day for the Sweden လီၤနီၤ တမ့ၢ်ဝဲဒၣ်လၢ bad day လၢၤဘၣ်နီၤ တၢ်တြီထီၣ်သးလၢ ကီၢ်ဘၣ်မနုၤအဃိလဲၣ် NATO န့ၣ်မ့ၢ်ဝဲဒၣ် NATO အတၢ်ကရၢကရိခဲခါအံၤနီၤ North Atlantic Treaty Organization န့ၣ် မ့ၢ်ဝဲဒၣ်အသုးအသံၣ်ဘၣ်ဃးလၢသုးလၢသံၣ်တဖၣ်န့ၣ် အဒိၣ်ကတၢၢ်လၢဟီၣ်ခိၣ်ချၢကဲမ့ၢ်နီၤ Russia န့ၣ်ဖးအါလံ တရူးန့ၣ်ဖးအါလံ ဘၣ်ဆၣ်သနာ်က့န့ၣ် NATO န့ၣ် အါကတၢၢ်လီၤနီၤ ဘၣ်မနုၤအဃိလဲၣ် အဝဲဒၣ်န့ၣ် မ့ၢ်ကွၢ်က့ၤလၢကီၢ်တဘ့ၣ်ဒီးတဘ့ၣ်အသုးန့ၣ် ကီၢ်တဘ့ၣ်ဒီးတဘ့ၣ်ဒီးအသုးန့ၣ် အဝဲအါန့ၣ်လၢတရူးမ့ၢ်နီၤ တရူးန့ၣ်အိၣ်ဝဲဒၣ်လၢ top အသုးအါကတၢၢ် အဝဲဒၣ်ခံအီၤဒီးအမဲရကၤ ဘၣ်ဆၣ်သနာ်က့ နမ့ၢ်က့ၤထိၣ်လၢတရူးဒီး NATO အီၤန့ၣ် NATO အီၤလၢဘၣ်မနုၤလဲၣ် NATO အီၤကီၢ်32 ဘ့ၣ်ညါမ့ၢ်နီၤ 32 ဘ့ၣ်ညါက့ၤပာ်ဖှိၣ်အသးအဃိန့ၣ် အဝဲန့ၣ်ဖးအါညါနီၤ ဒီးလၢတၢ်တူၢ်လိာ်ဝဲဒၣ် Sweden တဘျီညါအံၤန့ၣ် ကဲထီၣ်ဝဲဒၣ် NATO ဖီခိၣ်န့ၣ် တမ့ၢ်တၢ်လၢအကမၤမုာ်ဒီးမၤမံဝဲဒၣ် Russia အသးဘၣ်န့ၣ် လီၤတံၢ်လံ. ဘၣ်မနုၤဃိလဲၣ် Sweden Finland အကီၢ်န့ၣ် အိၣ်ဝဲဒၣ်ဖဲတၢ်ခိၣ်ထီၣ်လၢ Russia န့ၣ် လ့ၣ်လိၤဝဲဒၣ် ပီၣ်လဲၣ် Baltic မ့ၢ်နီၤ, ပီၣ်လဲၣ် Baltic လၢကလဲၤဝဲဒၣ်ဆူ Kaliningrad လၢအမ့ၢ်ဝဲဒၣ် Russia အကီၢ်လီၤဆီအိၣ်ဝဲဒၣ်တက့ၢ် လၢပတဲဝဲဒၣ်ဂ့ၢ်ထီဘိအိၣ်ဝဲဒၣ်လၢတၢ်ကဆူးလၢ Europe အပူၤန့ၣ် ခဲကဲန့ၣ် အဝဲကျဲပံာ်တံၢ်သးလၢကၠီလံနီၤ. အဃိန့ၣ် မ့တမ့ၢ်ဝဲဒၣ်နဒုၣ်နဒါဆၢကတီၢ်ဘၣ်န့ၣ် နလ့ၣ်ထီၣ်လဲၤလိၤန့ၣ် ကိညါဒံး နကသးဟိဒံးနီၤ. မ့ၢ်တုၤလၢအကဲ NATO ပတီၢ်လံ member သ့ၣ်န့ၣ် အဝဲကဆီလီၤဝဲဒၣ်ဒီး တၢ်စုတၢ်ကဝဲၤဆီထီၣ်ဒီးအသုးသ့ၣ်တီၤကြၢ်အဃိန့ၣ် လ့ၣ်လိၤန့ၣ် တမ့ၢ်ဝဲလၢတၢ်ဘျ့ဆှီဆှီလၢအဂီၢ်ဘၣ်နီၤ. ဒုးနဲၣ်လိာ်သးတၢ်ဂီၤမူ တၢ်ဂီၤမူလဲၣ် sorry တၢ်ဂီၤတဘ့ၣ် ယမ့ၢ်တဲလီၤလၢပှၤယီၢ် တၢ်ယသးပှၢ်လံနီၤ အဃိန့ၣ် ယတဲဒၣ်န့ၣ် အဝဲ ယီၢ်မးန့ၣ် ဘၣ်နၢ်ပၢၢ်ယနီၤ. ကွၢ်ဝဲဒၣ်ဖဲဖဲအံၤ တၢ်ဂီၤဘ့ၣ်နီၤ နဲၣ်ပၠးန့ၢ်လိာ်သး ဒ်သိးသုကနၢ်ပၢၢ် အဝဲအံၤ Russia နီၤ အဝဲအံၤ Russia အဝဲအံၤန့ၣ် လၢပတဲဝဲဒၣ်ပီၣ်လဲၣ် Baltic န့ၣ် တၢ်ကဆူးတၢ်သူသူခါအံၤနီၤ ဒီပုၢ်ဝဲၢ် တၢ်ကဆူးတၢ်သူသူတခါအံၤ ပီၣ်လဲၣ် Baltic နီၤ. အဃိသတးန့ၣ် Russia ကီၢ်ဆၢန့ၣ် တွံၢ်လီၤအသးအဂီၤဂီၤတဖၣ်အံၤန့ၣ် ပှၤလၢကီၢ်ဆၢထီကတၢၢ်န့ၣ် Finland လီၤ အဝဲ Finland နီၤ ဖးထီကံ Sweden ဒီးဒ်သိးပတဲလၢအိၣ်လၢတၢ်ကိးတကဲးနီၤ လၢညါတကဲဘၣ် ခဲကဲကဲထီၣ်ဝဲဒၣ် NATO လံ. အဃိန့ၣ် နုာ်လီၤဘၣ် NATO လံအဃိန့ၣ် အဝဲ NATO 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 လဲၤလဲၤတၢ်တဖၣ်အံၤနီၤ. အဃိန့ၣ် Russia န့ၣ် အကျဲပံာ်တံၢ်သးလီၤ ကၢ်လၢအပူၤကွံာ်န့ၣ်နီၤ Russia န့ၣ် သူဝဲဒၣ်ပီၣ်လဲၣ် Baltic န့ၣ် ဟဲဃီၤဝဲဒၣ်ဖဲတၢ်ကဆူးတလိၣ်နီၤ ဟဲဝဲဒၣ်ဖဲ Latvia ဖီခိၣ်လၢ Estonia ကီၢ်တဘ့ၣ်မ့ၢ်နီၤ Estonia ဘ့ၣ်အံၤန့ၣ် ဟဲတၢ်ကဆူးဖဲဖဲပီၣ်လဲၣ် Baltic ဟဲဃီၤဟဲဃီၤဒီးအကီၢ်ဝဲဒၣ်ဖဲတက့ၢ်န့ၣ် Russia ကီၢ်ဝဲဒၣ်ဖဲတက့ၢ် ပကိးဝဲလၢ Kaliningrad အဃိန့ၣ်နီၤ အဝဲ Russia န့ၣ် သူဝဲဒၣ်တၢ်ကဆူးပီၣ်လဲၣ် Baltic တၢ်ကဆူးတပဲအံၤန့ၣ် လ့ၣ်ထီၣ်လ့ၣ်လိၤဝဲဒၣ်လၢအမၤဝဲဒၣ်မုၢ်ကျိၤဝဲၤကွာ်မ့ၢ်ဂ့ၤ ဝံစိာ်တီဆှၢမ့ၢ်ဂ့ၤ ဆှၢဃီၤဝဲဒၣ်အစုအကဝဲၤမ့ၢ်ဂ့ၤ ဆှၢဃီၤဝဲဒၣ်တၢ်တမံၤတမံၤမ့ၢ်နီၤ တၢ်ဒုးတၢ်ယၤကျိၤကျဲန့ၣ် အဝဲလ့ၣ်လိၤကျဲတဘိအံၤမ့ၢ် အဃိန့ၣ် အဝဲတၢ်ပံာ်သးလၢကၠီလံနီၤ အဝဲအတၢ်ကီလံမ့ၢ်နီၤ အဃိ ကွၢ်လီၤမဲာ်ကပၤန့ၣ် NATO လဲၤလဲၤနီၤ အကပၤဒီးဖဲ NATO ကွၢ်ဃီၤစ့ပာ်ဒီး NATO အဃိန့ၣ် အဝဲတၢ်ကီဝဲဒၣ်လၢ အဝဲပတဲတ့ၢ်မးလၢ Russia Putin အကသးဃံးထီၣ်လံမ့ၢ်နီၤ အဃိန့ၣ် တဘၣ်ဝဲဒၣ်အသးနီတစဲးဘၣ်အဃိန့ၣ် ကးတံာ်သးလၢကၠီလံနီၤ ကးတံာ်သးလၢကၠီလံ အဃိန့ၣ် ဖဲအံၤန့ၣ် အဝဲကီၢ်သ့ၣ်တဖၣ်အံၤန့ၣ် အဝဲအိၣ်ဘူးဝဲဒၣ်ဒီး မ့ၢ်ဝဲဒၣ် EU မုၢ်ထီၣ်နီၤ EU မုၢ်ထီၣ်လၢအိၣ်ဘူးဝဲဒၣ် Russia ကီၢ်နီၤ ပက့ၤဒၣ်လၢတၢ်ဂီၤမူစဲးပူၤ computer လၢဃၢပသ့ဒၣ်ဒီး လၢညါမၤတၢ်ချ့ဒီး OK နီၤ ဘိန့ၣ်န့ၣ် အဝဲန့ၣ်န့ၣ်လၢ ပကတဲတ့ၢ်မးလၢ NATO အဂီၢ်ဒီးရှဲလံ အဃိန့ၣ် တၢ်ဘၣ်ယိၣ်သးအုးတအိၣ်လၢၤဘၣ် တၢ်ဒီသဒၢလံနီၤ 32 ဘ့ၣ်တဘ့ၣ်လံ ဒီး အဝဲန့ၣ်တၢ်အိၣ်ဖှိၣ်လၢ NATO တၢတၢတသီနီၤ ဖဲအဝဲ Lithuania န့ၣ် ခံသီသီတကဘၣ်ဝဲဒၣ်ခဲကဲအံၤလၢအဝဲသ့ၣ်အိၣ်န့ၣ် ခံသီတသီလံ 12 သီနီၤ ဝဲဘၣ် 11 သီဟါလီၤခီမးနီၤ ဒီးအဝဲ ဖဲလၢတၢ်ဂ့ၢ်မဟါတနံၤ အဝဲသ့ၣ်တဲသကိးဝဲဒၣ် တၢ်ဂ့ၢ်တထံၣ်န့ၣ် တူၢ်လိာ်ဝဲဒၣ် Sweden ဝံၤလံ ခံထံၣ်တထံၣ်န့ၣ် လၢ Ukraine ခီမီ မ့ၢ်ဧါ လၢ Ukraine ခီမီ မ့ၢ်တၢ်ကတူၢ်လိာ်လၢ NATO ဒ်လဲၣ် မ့ၢ်ဧါ Ukraine အကီၢ်ခိၣ်လဲၤအိၣ်သကိး လဲၤအိၣ်ဖှိၣ်စ့ၢ်ကီးဝဲဒၣ်လၢ Lithuania လၢအနီၢ်ကစၢ်ဒၣ်ဝဲနီၤ Zelenskyy န့ၣ် လဲၤထီၣ်စ့ၢ်ကီးတၢ်အိၣ်ဖှိၣ်လၢအနီၢ်ကစၢ်လီၤနီၤ ဘၣ်ဆၣ်သနာ်က့ဒီး တမ့ၢ်တၢ်ကစီၣ်လၢအမုာ်ဘၣ်နီၤ ဒီးပမၤစၢၤတဘၣ်စ့ၢ်ကီးဘၣ်နီၤ တၢ်ပှၤမၤဝဲတသ့ဘၣ် ဒီးတဲဝဲဒၣ်ဒ်အံၤ ဒ်သိးအတၢ်ဃ့သ့ၣ်တဖၣ်န့ၣ် မၢဒါလၢနီၢ်ကဲလီၤတံၢ်လီၤဆဲး နကတူၢ်လိာ်ယၤလၢ NATO ဆံးလဲၣ် မ့ၢ်ကွၢ်ဟီဒ်န့ၣ် မ့ၢ်ကွၢ်ဟီဒ်န့ၣ် အဝဲ Ukraine အကစၢ်တဲဝဲဒၣ်ကမီၤနီၤ တကဲထီၣ်နကဲ NATO member ဘၣ်န့ၣ် ခဲကဲတလီၤဆီဒၣ်တၢ်ကဲ NATO member စ့ၢ်ကီးဘၣ်မ့ၢ်နီၤ တၢ်မၤစၢၤအီၤတီၤထါလီၤ အဃိသတးနီၤ မ့ၢ်နကတူၢ်လိာ်ယၤခါဖဲလဲၣ်ဃ့ဝဲဒၣ်မ့ၢ်နီၤ နကတူၢ်လိာ်ယၤခါဖဲလဲၣ်ဒါလီၤကျဲလီၤတံၢ်လီၤဆဲးမ့ၢ်ဧါ ဘၣ်ဆၣ်သနာ်က့န့ၣ်နီၤ အဝဲဒၣ် တၢ်ကစီၣ်အီၤဒ်န့ၣ် ဟဲထီၣ်ဝဲဒၣ်လၢတသ့ဒံးဘၣ်မ့ၢ်နီၤ ကလဲၣ်ကလဲၣ် ပှၤဟ့ၣ်အီၤတၢ်အဆၢတသ့ဘၣ်လၢမ့ၢ်ကဘၣ်တူၢ်လိာ်နၤဆံးလဲၣ် မ့ၢ်နကဘၣ်ဆှီထီၣ်ဆံးလဲၣ်န့ၣ် အဝဲတဲမုၢ်နံၤမုၢ်သီလီၤတံၢ်လီၤဆဲးတဘၣ်ဘၣ် အဝဲဒိးသန့ၤသးလၢနတၢ်ဒုးတၢ်ယၤခဲခဲအံၤမ့ၢ်ဧါ တၢ်လၢပှၤတဲအီၤသ့တမံၤန့ၣ် နဘၣ်အိၣ်ခိးလၢတၢ်ဒုးဝံၤမးလီၤနီၤ ဘၣ်ဆၣ်သနာ်က့န့ၣ် ထံကီၢ်လၢအဝဲအဒိၣ်သ့ၣ်တဖၣ်လၢ Germany ဒီး America န့ၣ် အဝဲခီပညီတဲဝဲဒၣ်လၢ ပအၢၣ်လီၤတသ့ဒံးဘၣ်နီၤ ပအၢၣ်လီၤနၤတသ့ဒံးဘၣ် ပခးမါတဘၣ်စ့ၢ်ကီးဘၣ် ပှဲၤသီပှဲၤလါ ဘၣ်ဆၣ်သနာ်က့န့ၣ် လၢမ့မ့ၢ်လၢ NATO member လၢအကီၢ်လၢအဘူးဝဲဒၣ်ဒီး Ukraine သ့ၣ်တဖၣ် ဘၣ်မနုၤအဃိလၢ Ukraine န့ၣ် မ့ၢ်ဝဲဒၣ် gate တခါလၢ ယတဲတ့ၢ်လၢအပူၤကွံာ် မ့ၢ်ဝဲဒၣ် gate တခါလၢအဝဲဒီသဒၢဝဲဒၣ် EU member ကီၢ်လၢအလီၢ်ခံသ့ၣ်တဖၣ်န့ၣ် အဃိန့ၣ် အဒိ Russia မ့ၢ်ဂ့ၤ Belarus မ့ၢ်ဂ့ၤ မ့ၢ်အဲၣ်ဒိးခးန့ၣ် အကဘၣ်ဆိဝဲဒၣ် Ukraine လီၤနီၤ အဃိန့ၣ်ဒီး တချုးလဲၤတုၤဝဲဒၣ်ဆူကီၢ်လၢအဂၤဘၣ်န့ၣ် အကဘၣ်လဲၤခီဖျိ Ukraine အဃိသတးန့ၣ် ခဲကဲန့ၣ် Ukraine န့ၣ် အဝဲဒုးတၢ်န့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်ဒုးတခါလၢဒီသဒၢဝဲဒၣ် EU စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အဝဲ ကီၢ်လၢအအိၣ်ဘူးဝဲဒၣ်ဒီး Ukraine သ့ၣ်တဖၣ်လၢပတဲတ့ၢ်ဘၣ် Lithuania, Estonia, Poland, Romania အဝဲမနုၤလီၤ အဝဲ Latvia တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးအအိၣ်ဘူးဝဲဒၣ်သ့ၣ်တဖၣ်န့ၣ်နီၤ အဝဲဃ့ဝဲဒၣ်လၢပှၤကတူၢ်လိာ်ဝဲဒၣ် Ukraine န့ၣ် လၢကဲထီၣ်ဝဲဒၣ် NATO လၢအဆိအချ့ မၤမ့ၢ်မူနီၢ်မၤမ့ၢ်ချ့ချ့မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အီၤဒုးဒီး တၢ်ဘၣ်ယိၣ်အါကဲမးနီၤ အိၣ်ဘူးဝဲဒၣ်က့ၤ အဃိန့ၣ် အဲၣ်ဒိးစ့ၢ်ကီးဝဲဒၣ် Ukraine မ့ၢ်ကဲထီၣ်ဒီး ပှၤမ့ၢ်မၤဒီး ပှၤကမၤဘၣ်ဆိလၢ Ukraine လီၤဒီး အဃိန့ၣ် တဘၣ်အဝဲသ့ၣ်ဆိဘၣ်မးနီၤ အဃိန့ၣ် လီၢ်ကီဝဲဒၣ်စ့ၢ်ကီးလၢကဲထီၣ်မ့ၢ်ချ့ ဘၣ်ဆၣ်ထံကီၢ်လၢအယံၤထီၣ်တစဲး ဒ်သိးပတဲအမဲရကၤ Germany နီၤ French သ့ၣ်တဖၣ်န့ၣ် အိၣ်ယံၤထီၣ်ဝဲဒၣ်တစဲးဖိ နာ်က့န့ၣ် အၢၣ်လီၤဝဲဒၣ်တဘူၣ်ဒံးဘၣ် လၢအဝဲဒၣ်ဟ့ၣ်နၤတၢ်ဆၢကတီၢ်တသ့ဘၣ်နီၤ လၢအပူၤကွံာ်န့ၣ် Ukraine န့ၣ် ဃ့ဝဲဒၣ်လၢအကိးဝဲဒၣ်ကျဲတခါလၢအကိးဝဲဒၣ် MAP နီၤ တၢ်လၢ MAP န့ၣ် Membership Action Plan မးနီၤ တၢ်လၢ Membership Action Plan န့ၣ် ဒ်သိးပတဲလၢအပူၤကွံာ် အဝဲဒၣ် fast track နီၤ တူၢ်လိာ်အီၤလၢဂ့ၢ်ဂီၤအူနီၤ ဘၣ်ဆၣ်နာ်က့ဒီး တၢ်အိၣ်ဖှိၣ်ပူၤတဲဝဲဒၣ်တၢ်တခါနာ်က့န့ၣ် နမ့ၢ်မၤကဲနာ်က့န့ၣ် နတူၢ်လိာ်လၢအချ့တသ့စ့ၢ်ကီးနီၤ အဝဲက take ဝဲဒၣ် longer နီၤ နာ်က့န့ၣ် ခဲခဲန့ၣ် တၢ်လၢ Ukraine ကဘၣ်အိၣ်ခိးဝဲဒၣ်န့ၣ် လၢအတၢ်ဒုးဝံၤလီၤနီၤ အတၢ်ဒုးမ့ၢ်ဝံၤန့ၣ် အထံအကီၢ်န့ၣ် မ့ၢ်အိၣ်လၢပှဲၤဝဲဒၣ်ဒီး democracy ထဲလဲၣ် ထဲလဲၣ်န့ၣ် အဝဲဒၣ်တၢ်ကကွၢ်အီၤဒံး အဃိန့ၣ် ဘၣ်ဒံးဘၣ်ယံာ်န့ၣ်လီၤ ဘၣ်ဒံးတဘျုးဖၢမီၤဒံး အဝဲတညီဒံးဘၣ် ဘၣ်ဆၣ်သနာ်က့န့ၣ် Zelenskyy Ukraine အကီၢ်ခိၣ်န့ၣ် အသးတမံဘၣ်နီၤ အသးတမုာ်ဝဲဒၣ်လၢတၢ်ဂ့ၢ်တခါအံၤအဖီခိၣ်ဘၣ်နီၤ အဝဲဃ့ဝဲလဲၤလူၤနီၤ ဃ့ဝဲဒၣ်လၢပှၤကဟ့ၣ်အီၤတၢ်ဆၢကတီၢ်လီၤတံၢ်လီၤဆဲးနီၤ ဒ်သိးပတဲန့ၣ်နီၤ အဝဲတဲဝဲဘျီဒီး အဝဲတဲဝဲဒၣ် NATO န့ၣ် ဒ်သိးလၢ မ့ၢ်တဲလိၤလိၤန့ၣ် တဲ NATO န့ၣ် ဒ်သိးလၢအကၠီၣ်ဝဲဒၣ်လၢ Russia လီၤနီၤ တလိၣ်လၢ Russia ကၠီၣ်ဘၣ် ခဲခဲန့ၣ် အဝဲဒၣ်ကကၠီၣ်ဝဲဒၣ်လၢ Russia ကၠီၣ်ဝဲဒၣ်လၢ Russia လီၤ ဘၣ်မနုၤဃိလဲၣ် NATO န့ၣ် အကမၤတၢ်တမံၤမံၤနီၤ အမဲရကၤတဲဝဲနကမၤတၢ်တမံၤမံၤ နဘၣ်ဆိကမိၣ်ယဲနီၤ ကမ့ၢ်ဝဲဒၣ်တၢ်ထီဒါ ခီပညီနမ့ၢ်တူၢ်လိာ်ဒီး နမ့ၢ်ဒါလိာ်ဝဲကျဲလီၤတံၢ်လီၤဆဲးန့ၣ် အဒ်သိးလၢနပာ်နုာ်ဝဲဒၣ်လၢတၢ်ဒုးအပူၤလီၤမးနီၤ ဒီးခဲကနံၣ်န့ၣ် Russia ကမၤနၢ်စိၤဝဲဒၣ် ကခးနၢ်စိၤဝဲဒၣ်ကျိဖးဒိၣ် ကခးနၢ်စိၤဝဲဒၣ် nuclear မးနီၤ အဃိသတး ကနၣ်ထံဝဲဒၣ်ဒ်တမ့ၢ်လၢအပျံၤဒ်တမ့ၢ်ဘၣ် ဒ်သိးပတဲန့ၣ်မးနီၤ ဘၣ်ဆၣ်သနာ်က့ Ukraine အကီၢ်ခိၣ် Zelenskyy ဒီးအသးတမံဝဲဘၣ်နီၤ အဃိသတးန့ၣ် တဒုးသးမံဘၣ် ဘၣ်ဆၣ်သနာ်က့န့ၣ် တနံၤညါအံၤလၢ12 သီ အဝဲသ့ၣ်တၢ်အိၣ်ဖှိၣ်န့ၣ် Zelenskyy ဒီး Joe Biden န့ၣ် ကထံၣ်လိာ်သးလၢမဲာ်တကိးမဲာ် ကတဲသကိးဝဲဒၣ် တၢ်ဂ့ၢ်အါထီၣ်န့ၣ်လီၤ. အဃိန့ၣ် ထံကီၢ်တနီၤနီၤန့ၣ် ဘၣ်ယိၣ်ဝဲဒၣ် ဒီးလၢ Russia တခီပၤနီၤ Russia တခီပၤတဲဝဲဒၣ်လၢ အမဲရကၤန့ၣ် ခဲခဲန့ၣ် အတၢ်ဟူးတၢ်ဂဲၤဒီးအတၢ်မၤစၢၤဝဲဒၣ် Ukraine ဒီးတၢ်အၢၣ်လီၤဝဲဒၣ် Ukraine ကျဲသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဘိလၢ အကတွံၢ်နုာ်အီၤလၢတၢ်ဒုးအပူၤမးနီၤ ကပၣ်ဃုာ်ဝဲဒၣ်လၢတၢ်ဒုးအပူၤန့ၣ်လီၤနီၤ ဘၣ်ပလီၢ်သးမးနီၤ အဃိန့ၣ်န့ၣ် Russia တခီပၤန့ၣ် ကွၢ်ဟူၣ်ကွၢ်စူၣ်ဝဲဒၣ်ပ့ပ့လီၤနီၤ ဘၣ်မနုၤဃိလဲၣ် တၢ် NATO န့ၣ် အဝဲဒၣ် Ukraine ကဲဝဲတသ့ဘၣ်လၢတက့ၢ်လီၤမးနီၤ မ့ၢ်ကဲဒုးအဝဲဒၣ် တကဲဒံးဘၣ်မးဒီး Russia မၤတပျုာ်အီၤတဘၢၣ်ဘၢၣ်မးနီၤ မ့ၢ်ကဲဒုးဘၣ်သ့ၣ်သ့ၣ် Russia နာ်က့ အတပျံၤ NATO က့ဘၣ်နီၤ တၢ်မၤဘၣ်ဝဲလံ အဒုးဘၣ်ဝဲလံ ခးဘၣ်ဝဲလံလီၤ ယဆိကမိၣ်သးလၢအတဆှီအသးညီညီဘၣ် တၢ် Russia ညါ တၢ်န့ၣ်တမ့ၢ်ဝဲဒၣ်ပှၤကလီၤဝဲလၢ Russia ဒီးကီၢ်ဒိၣ်ကတၢၢ်ဒီးနီၤ နီၢ်ခိၣ်ချၢ အဝဲန့ၣ်တခါနီၤ လၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ် အဃိသတးန့ၣ် တၢ်အိၣ်ဖှိၣ်တနံၤဟီဒုဒီး ခီဖျိသးလၢတၢ်တူၢ်လိာ်ဝဲဒၣ် NATO လၢ Ukraine NATO တသ့ဒံးဘၣ်အဖီခိၣ်န့ၣ် အစှၤကတၢၢ်န့ၣ်နီၤ အဝဲဒၣ် Germany မ့ၢ်ဂ့ၤ France မ့ၢ်ဂ့ၤနီၤ တကတီၢ်ဃီန့ၣ် ကြေညာလီၤဝဲဒၣ်လၢ ကမၤစၢၤဝဲဒၣ် Ukraine လၢတၢ်ဒုးတၢ်ယၤတဘျီညါအံၤ အတၢ်ကျိချံပှၤသၣ်လၢာ်တၢ်စုတၢ်ကဝဲၤသ့ၣ်လၢအဃၢၤသ့ၣ်တဖၣ်န့ၣ်လီၤ. Germany ကဟ့ၣ်ဝဲဒၣ်တၢ်မနုၤလဲၣ်နီၤ Germany ကဟ့ၣ်လီၤဝဲဒၣ် အကြေညာလီၤဝဲဒၣ် အတဲလီၤဝဲဒၣ်ဖဲတၢ်အိၣ်ဖှိၣ် NATO တၢတၢတနံၤဖဲ 12 သီမဟါန့ၣ်မးနီၤ အဝဲ Germany န့ၣ် ဆှၢဃီၤပသ့ၣ်အတၢ်မၤစၢၤဖးဒိၣ်တဝီညါခဲခဲန့ၣ်မးနီၤ အဝဲဒၣ်လၢ EU Euro အစ့မးနီၤ Euro အစ့အကကွဲၢ်700နီၤ Euro အစ့အကကွဲၢ်700လၢ ကမၤစၢၤဝဲဒၣ် Ukraine တဘျီညါအံၤ ဒီးတဲဝဲဒၣ်ကါထဲန့ၣ် တဘျုးကလုာ်ညါနီၤ ကါထဲန့ၣ် ကိးဝဲဒၣ်လၢကါထဲ Marder နီၤ ကါထဲ Marder န့ၣ် အခိၣ်40နီၤ တမ့ၢ်ဝဲဒၣ် Leopard 2 Leopard 3 ကျါန့ၣ်ဘၣ် ကါထဲ Marder န့ၣ် အခိၣ်40 ဘျီကါထဲလၢအနီၢ်ကံၣ်ဒၣ်အိၣ်တကလုာ်ဒံး တဲဝဲဒၣ် ကါထဲလၢအနီၢ်ကံၣ်ဒၣ်တကလုာ်န့ၣ် ကိးဝဲဒၣ်လၢ A5 န့ၣ် အခိၣ်20နီၤ ဘျီန့ၣ် ကါထဲအိၣ်ဒံးတကလုာ်ဒံးလၢကိးဝဲဒၣ်မနုၤလဲၣ် က့မစးန့ၣ် ယဲၢ်ခိၣ်နီၤ ဒီးအဂုၤအဂၤကျိဖးဒိၣ်အချံနီၤ တမ့ၢ်ကျိဖိအချံဘၣ် ကျိဖးဒိၣ်အချံန့ၣ် အဖျၢၣ်ခံကလးန့ၣ်လီၤ. အဝဲန့ၣ် Germany ကဟ့ၣ်လီၤဝဲ ဒီးမ့မ့ၢ်လၢ France ခီဒုန့ၣ် ကဟ့ၣ်ဝဲဒၣ် ကဆှၢဃီၤန့ၢ်ဝဲဒၣ် ကျိဖးဒိၣ်လၢအခးတၢ်ယံၤမးနီၤ နာ်က့န့ၣ် တဲဝဲဒၣ်မ့ၢ်ဆံးအါလဲၣ် အခါဖဲလဲၣ် အမျိုးအစားမတၤလဲၣ် တၢ်လီၢ်ဖဲလဲၣ်န့ၣ် တဲဝဲဒၣ် ပာ်ဝဲဒၣ်လၢ secret တတဲဖျါဝဲဒၣ်ဘၣ်န့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဒီး အဝဲက feel better ဝဲဒၣ်တစဲးဖိနီၤ အသးကမုာ်ထီၣ်ဝဲတစဲးဖိ Zelensky န့ၣ် လၢတၢ်တတူၢ် အတန့ၢ်ဘၣ်တၢ်စံးဆၢလီၤတံၢ်လီၤဆဲးလၢ အနီၢ်ကီၢ်န့ၣ် အအဲၣ်ဒိးန့ၢ်ဘၣ်တၢ်စံးဆၢလၢ okay ယကတူၢ်လိာ်နၤဝဲလၢလါဝဲန့ၣ် သီဝဲန့ၣ် မနုၤမနုၤတၢ်မ့ၢ်နီၤ အဃိသတးန့ၣ်ဒီး အဝဲတန့ၢ်ဘၣ်ဝဲတၢ်အဆၢကဲန့ၣ်ဘၣ်နီၤ အန့ၣ်န့ၣ် ပှၤတဲအီၤလၢ တၢ်လၢပှၤတဲအီၤသ့န့ၣ် ဘၣ်အိၣ်ခိးလၢတၢ်ဒုးဝံၤလီၤ တၢ်ဒုးဝံၤဆံးမး ပှၤတသ့ၣ်ညါနီတဂၤ ကဝံၤတဝံၤမး အတဝံၤတဝံၤ ကကဲထီၣ်လၢ ဟီၣ်ခိၣ်တၢ်ဒုးသၢဘျီဘျီကါ အဃိသတးန့ၣ်ဒီး ကဘၣ်ဖးယံာ်ဒံးနီၤ ဒီးလၢတၢ်ကဲန့ၣ်အဃိန့ၣ် အဝဲဒၣ် ထံကီၢ်အါဘ့ၣ်နီၤ တဲအါလိာ်သး NATO သ့ၣ်တဖၣ်န့ၣ်နီၤ တနီၤနီၤအဲၣ်ဒိးလၢကဲထီၣ် Ukraine ကဲထီၣ် NATO တနီၤနီၤဒ်တဲခိးကနၣ်ဒံး အတဃူတဖိးဘၣ်နီၤ အဃိန့ၣ် တၢ်တံာ်တာ်ကျဲအိၣ်ဝဲဒၣ်အါမးန့ၣ်လီၤ. အန့ၣ်တခါလၢပနၢ်ဟူဘၣ် ဒီးခဲခဲအံၤန့ၣ် ဒ်သိးပသ့ၣ်ညါဝဲဒၣ်ဒီပုၢ်ဝဲၢ် ထံကီၢ်လၢအဝဲ ဟီၣ်ခိၣ်ချၢခဲခဲအံၤလၢအဝဲပအိၣ်န့ၣ် သုးအနီၣ်ဂံၢ်နီၣ်ဒွးလၢအပာ်ဖှိၣ်သး ပမ့ၢ်တဲတၢ်ကရၢကရိန့ၣ်မ့ၢ်နီၤ တၢ်ကရၢကရိန့ၣ် အဒိၣ်ကတၢၢ်န့ၣ်ခဲခဲန့ၣ် မ့ၢ်ဝဲဒၣ် NATO စးထီၣ်သးလၢ1949 ဒီးဖဲဖဲအံၤန့ၣ် ပကတဲန့ၢ်လိာ်သးတစဲးဖိ တၢ်ဂ့ၢ်ဘၣ်ဃးဒီး NATO အဂ့ၢ်တစဲးဖိကဒီးလၢအဝဲ 2021 ဒီး 2022 နီၤ ခီပညီတၢ်လၢ NATO န့ၣ် ခဲခဲအံၤန့ၣ် နမ့ၢ်ကဲထီၣ်ဝဲဒၣ်အ member န့ၣ်နီၤ ဒ်သိးပတဲန့ၣ်လီၤ ကိးနံၣ်ဒဲးတနံၣ်ဒီးတနံၣ်န့ၣ် အကဲဝဲဒၣ် GDP လၢအကဲဝဲဒၣ်ထံကီၢ်တဘ့ၣ်တဘ့ၣ်အတၢ်ဟဲနုာ်မ့ၢ်နီၤ အတၢ်ဟဲနုာ်သ့ၣ်တဖၣ်အဖီခိၣ်န့ၣ် ပကကွၢ်ထီၣ် 2022 လီၤနီၤ ပတကွၢ်2023 ဘၣ် ပတကွၢ်ဝဲဒၣ်2014 ဘၣ်နီၤ ပကစးထီၣ်ကွၢ်လၢ2022 လီၤနီၤ အနီၢ်ကီၢ်န့ၣ် ထံကီၢ်ကိးဘ့ၣ်ဒဲးလၢအကဲဝဲဒၣ် member လၢ NATO န့ၣ်နီၤ တနံၣ်တနံၣ်န့ၣ် န GDP နက့ ထံကီၢ်တၢ်ဟဲနုာ်န့ၣ် ခံမျးကယၤန့ၣ် နကဘၣ်လဲၤဟ့ၣ်ဝဲဒၣ်ဆူ နကဘၣ်လဲၤပာ်ဖှိၣ်ဝဲဒၣ်လၢ NATO မ့ၢ်နီၤ နကဘၣ်ဟ့ၣ်ဝဲဒၣ်ဆူ NATO တၢ်ကရၢကရိ အခိၣ်ဆၢၣ်န့ၣ်မ့ၢ်နီၤ အခိၣ်သ့ၣ်န့ၣ်လီၤ. ဒီးအဝဲ ဒီးဖဲဖဲန့ၣ် တဲဝဲဒၣ်ထံကီၢ်ကိးဘ့ၣ်ဒဲးလၢအကဲဝဲဒၣ် member လၢအပူၤကွံာ် အဘ့ၣ် 30 န့ၣ် တမ့ၢ်လၢအဟ့ၣ်ဝဲပှဲၤခံမျးကယၤ ကိးဘ့ၣ်ဒဲးဘၣ်နီၤ အဟ့ၣ်ဝဲပှဲၤစှၤလီၤ. အစှၤကတၢၢ်န့ၣ် ခံမျးကယၤ နဟ့ၣ်ဒံးအါဒံးဂ့ၤမ့ၢ်နီၤ ဘၣ်ဆၣ်န့ၣ် ပှၤလၢအအိၣ်လၢ top န့ၣ် သုမ့ၢ်ကွၢ်ဝဲဒၣ်ဖဲဖဲန့ၣ် အကဲဝဲဒၣ်အမဲရကၤလီၤမ့ၢ်နီၤ အမဲရကၤန့ၣ် ဟ့ၣ်ဝဲဒၣ်ခံမျးကယၤ မ့ၢ်တကးဘၣ် ဟ့ၣ်ဝဲဒၣ် 3.47 မျးကယၤနီၤ ခံန့ၣ် အကဲ United Kingdom လၢအကဲ အဲကလံးနီၤ အဃိန့ၣ် မ့ၢ်လဲၤကွၢ်လၢ Germany French ကၤန့ၣ် ဟ့ၣ်ဝဲခံခံခံမးတပှဲၤဘၣ်နီၤ အတၢ်ပှဲၤပှဲၤတပှဲၤပှဲၤ Canada န့ၣ်တပှဲၤယဘၣ်နီၤ Poland န့ၣ် နကွၢ်ကီၢ်တဒိၣ်ဘၣ်န့ၣ် ဟ့ၣ်ဝဲခံခံဘျဲၣ်ညါနီၤ အဃိန့ၣ် နမ့ၢ်ကွၢ်ဝဲဒၣ်လၢအလါတရၢန့ၣ် အပှဲၤပှဲၤပိၢ်မ့ၢ်နီၤ နမ့ၢ်ကွၢ်လၢအဂီၤတရၢန့ၣ် ဟီဒုးအတပှဲၤဘၣ် အတပှဲၤဘၣ် ဒီးအဃိသတးန့ၣ် နကွၢ်ဝဲဒၣ်ဖဲဖဲအံၤနီၤ အဃိန့ၣ်န့ၣ် ကီၢ်တဘ့ၣ်ဒီးတဘ့ၣ်လၢဟ့ၣ်ဝဲဒၣ်န့ၣ်နီၤ Greece နီၤ Greece န့ၣ် တမ့ၢ်ကီၢ်လၢအလဲၢ်စ့ၢ်ကီးဘၣ် ဒီးအဝဲဟ့ၣ်ဝဲဒၣ်န့ၣ် ပအိၣ်တလၢက့ၤစ့ၢ်ကီးနီၤ မ့ၢ်တဲန့ၣ် အအိၣ်ဝဲဒၣ်လၢ 2.76 အိၣ်လၢအမဲရကၤဖီခိၣ်ဒံးမ့ၢ်နီၤ ဖဲလၢ2022 အနံၣ်လီၤမ့ၢ်နီၤ အဝဲတၢ်မၤဝဲဒၣ် charge တၢ်မၤဝဲဒၣ် charge တခါအံၤနီၤ အဃိန့ၣ် နကွၢ် Republic နီၤ Czech Republic နာ်က့န့ၣ် ခံအတၢ်ပှဲၤမ့ၢ်နီၤ အဝဲန့ၣ် ကျီၢ် Lithuania မ့ၢ်တဲကွၢ်တၢ်လၢလါတရၢန့ၣ် အပှဲၤမ့ၢ်နီၤ အဃိန့ၣ်န့ၣ် ထံကီၢ်လၢဟ့ၣ်ဝဲဒၣ်တပှဲၤဘၣ်န့ၣ် အိၣ်ဒီဒူၣ်ညါနီၤ အဝဲ Lithuania Estonia Bulgaria ဟ့ၣ်ဝဲတပှဲၤဘၣ် အိၣ်ဒီဒူၣ်ဖဲန့ၣ် သုကွၢ်ဝဲဒၣ် ကီၢ်သ့ၣ်တဖၣ်အံၤန့ၣ်နီၤ အဝဲ လၢကဘၣ်ဟ့ၣ်ဝဲဒၣ် GDP န့ၣ် ပှဲၤတနီၤပှဲၤတနီၤ အဃိန့ၣ် လၢအပူၤကွံာ် Donald Trump ပၢတၢ်ကၠိလၢအမဲရကၤခါန့ၣ် Donald Trump တအဲၣ်ဒၣ်နီတစဲးဘၣ်နီၤ တဲဝဲဒၣ်မၤဒီးန့ၢ်မုၢ်နံၤတိၤတရၢဘၣ်လဲၤဟ့ၣ်ဒီး GDP တၢ်လၢ GDP နထံကီၢ်ဟ့ၣ် နထံကီၢ်က့ဟ့ၣ်ဝဲန့ၣ် တနံၣ်တနံၣ်ဒၣ် 2% န့ၣ် ဖးအါညါနီၤ 2% ဒၣ်နဒိးဝဲမ့ၢ်အဝဲဒၣ်တဘၣ် တဆံဒီး တဆံန့ၣ်စး တဆံန့ၣ်ခံစဲးဟါ 2% မ့ၢ်ဝဲ တဆံန့ၣ်ခံဘၣ် တမ့ၢ်ဘၣ် တဆံန့ၣ်ခံစဲး အဃိန့ၣ် 2% န့ၣ် ဖးအါညါဒီး နကီၢ်ဒီတဘ့ၣ်ဟဲနုာ်ဒၣ် နဘၣ်လဲၤဟ့ၣ်ဒၣ် အဃိန့ၣ် NATO န့ၣ် က့အိၣ်ဖးအါညါနီၤ က့အိၣ်ဖးအါညါဒီးသူဝဲနာ်က့ ခဲခဲလၢသူလၢာ်ဂီၤဝဲဒၣ်လၢ Ukraine တၢ်ဒုးခဲခဲနာ်က့ အတၢ်ဖးအါညါကနီၤ ဖးအါညါဒီး ပကလဲၤဝဲဒၣ်ဆူတၢ်ဂီၤအသီတဘ့ၣ်ကဒီး ဘၣ်ဃးဒီး Sweden ဒီး Poland အတၢ်ကဲထီၣ်ဝဲဒၣ် NATO ခဲခဲအံၤ ပကတဲန့ၢ်လိာ်သး တၢ်ထိၣ်သတြီၤဝဲဒၣ် တမ့ၢ်ဘၣ် အိၣ်ဘၣ် ဖဲ2022 အနံၣ်လီၤနီၤ ကွၢ်ဒီးတၢ်ဂီၤသီဘ့ၣ် Go buy new computer, computer ဖဲအသီလၢယလဲၤပှ့ၤအသီဒံးဘၣ် အဝဲအံၤနီၤ Finland ဒီး Sweden နီၤ အဃိန့ၣ်န့ၣ် သုကွၢ်ဝဲဒၣ်ဖဲဖဲအံၤနီၤ ကွၢ်ဝဲဒၣ် သုမ့ၢ်ကွၢ်ဒၣ်ပှၤဂီၤကျါ သုယၤဘၣ်လီၤနီၤ အဝဲအံၤနီၤ အဝဲ Sweden Finland နီၤ သုးလၢအ active နီၤ ประจำการ န့ၣ် သုးလၢအဝဲ အဟူးဂဲၤအိၣ် standby တရၢန့ၣ်မ့ၢ်နီၤ အိၣ်ဝဲဒၣ်ထဲအံၤထဲအံၤနီၤ အဃိန့ၣ် Sweden န့ၣ် Finland န့ၣ် အိၣ်ဒၣ်တကလးခွံကထိဘျဲၣ်နီၤ မ့မ့ၢ်လၢ Sweden န့ၣ် တကလးလွံၢ်ကထိဘျဲၣ် ဒီးသုးလၢအဝဲအယၢ်နီၤ သုးလၢအိၣ်ကတီၤပသးတၢ်လီၢ်ခံနီၤ န့ၣ် အိၣ်ဝဲဒၣ်ထဲထဲအံၤနီၤ ခံကလီၢ်ဘျဲၣ်လၢ Finland နီၤ မ့မ့ၢ်လၢ အဝဲ Sweden န့ၣ် စးလီၤ ယၤထိလၢတကလးနီၤ န့ၣ်ကါထဲနီၤ ကါထဲနာ်က့န့ၣ် အိၣ်ထဲအံၤနီၤ ဘျီဒ်န့ၣ် ကဘီယူၤနီၤ ကဘီယူၤနီၤ တ jet တရၢန့ၣ်နီၤ ကဘီယူၤခးတၢ် အိၣ်ဝဲဒၣ်ထဲထဲအံၤ ဘျီန့ၣ်န့ၣ် helicopter အိၣ်ဝဲဒၣ်ထဲထဲအံၤနီၤ တၢ်ထိၣ်သတြီၤဝဲဒၣ်မ့ၢ်နီၤ အဃိန့ၣ် သုးကါလၢအတီဝဲဒၣ်ပှၤသုးဖိတရၢန့ၣ် အိၣ်ဝဲဒၣ်ထဲထဲအံၤနီၤ Finland Sweden တၢ်အိၣ်ဖးအါညါနီၤ နကွၢ်ဃဲၤအိၣ်ညါတကယၤထိတကထိဘျဲၣ်ညါနီၤ ဒ်န့ၣ်အသိးနီၤ ကျိဖးဒိၣ်စ့ၢ်ကီးအိၣ်ဝဲဒၣ်ထဲထဲန့ၣ်လီၤနီၤ အဝဲန့ၣ် တၢ်ထိၣ်သတြီၤပၠးပှၤန့ၣ် ပှၤဘၣ်ဃးလၢ Sweden ဒီး Finland ခံဘ့ၣ်န့ၣ်လီၤနီၤ ဘျီန့ၣ်န့ၣ် ပကက့ၤဝဲဒၣ်လၢတၢ်ဂီၤမူစဲးဖိ အဝဲ ခဲခဲအံၤန့ၣ် ပြဿနာ အသီတခါလၢပကတဲန့ၣ်လီၤ တၢ်ပိာ်ထွဲမဟါလၢ အမဲရကၤဒီး North Korea နီၤ အမဲရကၤ North Korea န့ၣ် ဒ်သိးလၢတၢ်ကစီၣ်ပာ်ဖျါဝဲဒၣ်မဟါအသိးန့ၣ်နီၤ အဝဲဒၣ် North Korea တဲဝဲဒၣ်လၢအမဲရကၤကဘီယူၤကွၢ်စူၣ်ကွၢ်လဲၤတၢ်တဘ့ၣ်န့ၣ် လဲၤကွၢ်စူၣ်ကွၢ်လဲၤတၢ်လၢ သးမူကပိာ်လိၤလၢအဘူးဝဲဒၣ်ဒီးသးစံးဘှါယဲအလီၢ်ကျဲယၤ တဲဝဲဒၣ်တဘ့ၣ်နီၤ မဟါန့ၣ် တဲဝဲဒၣ်တဘ့ၣ်ခဲခဲန့ၣ် တဲအါထီၣ်ဒီးဝဲဃိးဘ့ၣ်ဒီး ဒီးဖဲဖဲန့ၣ် တနံၤညါပှၤလၢအတဲဖျါတၢ်အသီတဂၤန့ၣ် မ့ၢ်ဝဲဒၣ်လၢခ့ကၠီအူအဒ့မုၣ်နီၤ တမ့ၢ်လၢခ့ကၠီအူကလၢမဟါန့ၣ် ပှၤတဲဖျါတၢ်လၢခ့ကၠီအူ တနံၤညါကဲဝဲဒၣ်လၢခ့ကၠီအူအဒ့မုၣ် တဲဝဲဒၣ်ဒ်လဲၣ်နီၤ အမဲရကၤကဘီယူၤဟဲကွၢ်စူၣ်ကွၢ်လဲၤတၢ်လၢသးမူကပိာ်လိၤတခါန့ၣ် တမ့ၢ်ဝဲဒၣ်တၢ်အသီ ဒီးတမ့ၢ်ဒၣ်တၢ်ဆိကတၢၢ်တဘျီဘၣ်နီၤ အတၢ်ဟဲဝဲဒၣ်ယဲန့ၣ် အိၣ်ဝဲဒၣ်ဃိးဘျီလံန့ၣ်လီၤ. ဃိးဘျီလံဒီး ယဆိကမိၣ်သးမ့မ့ၢ်ပှၤတၢ်ဃိးဘျီဒီး မ့မ့ၢ်ဘၣ်ဖုး ပှၤကတၢၢ်ဃိးဘျီဒီး ယဆိကမိၣ်သးလၢခ့ကၠီအူကဘၣ်ခးလီၤတဲာ်ဝဲနီၤ မဟါတဲဝဲဒၣ်တဘျီမးန့ၣ် တဲဝဲဒၣ်သးဟ့ၣ်ဝဲဒၣ်ဝၤနံၤ ခံဘျီဘျီဒီးသးကခးလီၤ ဘၣ်ဆၣ်သနာ်က့ဒီး အဝဲဒၣ် အပုၢ်ဂၤဒီးတဲဝဲဒၣ်လၢဃိးဘျီလံ ဒီးမ့မ့ၢ်လၢအမဲရကၤလၢ Pentagon တခီပၤ အဒုးတဲဝဲဒၣ်လၢ အတမ့ၢ်ဘၣ်မ့ၢ်နီၤ, အတဲဝဲဒၣ်ဟးတဲနါစိၤဒၣ်လီၤ အဝဲ ခ့ကၠီအုအဒ့မုၣ်န့ၣ်မ့ၢ်နီၤ တဲဝဲဒၣ်အတမ့ၢ်ဘၣ်မ့ၢ်နီၤ, အဃိန့ၣ် တၢ်ဟးတဲကြီဒၣ်လီၤ တမ့ၢ်ဝဲဒၣ်တၢ်ကစီၣ်လၢအမ့ၢ်အတီဘၣ်နီၤ, ဒီးဖဲဖဲန့ၣ် အဝဲလၢ South Korea တခီနီၤ ဟူးထီၣ်လၢတၢ်ကဆိးလၢဒ်သိးလၢကဒီသဒၢစ့ၢ်ကီးဝဲဒၣ်အမဲရကၤ, ဘၣ်ဆၣ်သနာ်က့န့ၣ် အဝဲဒၣ် ခ့ကၠီအုတဲဝဲဒၣ် North Korea န့ၣ်မ့ၢ်နီၤ, North Korea တဲဝဲဒၣ် South Korea န့ၣ်လၢနတဘၣ်သီၣ်ထီၣ်ဘၣ်နီၤ တဘၣ်ဃူဘၣ်ဃးနၤဘၣ်, တၢ်ဂ့ၢ်ကဲအကဲထီၣ်သးန့ၣ် လၢ North Korea ဒီးအမဲရကၤလီၤနီၤ, အဃိန့ၣ် နတဘၣ်ဟဲလီၤခွံကွၢ်နသးလၢတၢ်ကဆိးဘၣ်နီၤ, ဒီးဖဲဖဲန့ၣ်ဒီး South Korea ဘှ့စ့ၢ်ကီးလီၤနီၤ, အဃိန့ၣ် တဘၣ်ဃးဝဲဒၣ်နၤဘၣ်, တဘၣ်တမ့ၢ်ဝဲဒၣ်နမူဒါဘၣ်နီၤ, တဘၣ်ဟဲမၤစိာ်နသးဘၣ်နီၤ, နမ့ၢ်တအဲၣ်ဒိးဘၣ်ဘၣ်န့ၣ် အဝဲန့ၣ် ပြဿနာလၢ အမဲရကၤဒီး North Korea ဒုး ပနၢ်ဟူဘၣ်ဒီယုၢ်ဒီပျဲၤလီၤ, တမ့ၢ်တၢ်အသီလၢပဂီၢ်က့ဘၣ်နီၤ, မ့ၢ်ကဘီယူၤလဲၤ မ့ၢ်ကဘီထံလဲၤ မ့ၢ်အမၤ nuclear မ့ၢ်အခးကွၢ်ကျိဖးဒိၣ်ဧါ, တရၢန့ၣ် ဘၣ်ယၤဒီယုၢ်ဒီပျဲၤလၢယကီၢ် တမ့ၢ်တၢ်အစး တမ့ၢ်တၢ်လၢအလီၤပျံၤလီၤဖုးလၢက့ဘၣ်နီၤ, နာ်က့အတမ့ၢ်လၢကဒုးလိာ်သးခးလိာ်သးနီၢ်ကီၢ်ယံၢ်ဘၣ်နီၤ, ပှၤခံဖုန့ၣ်မ့ၢ်နီၤ, အန့ၣ်တခါလၢပနၢ်ဟူဘၣ်တၢ်ကစီၣ်တၢ်ပိာ်ထွဲန့ၣ်လီၤ. ပကအိၣ်ခိးကနၣ်နီၤ တၢ်ကစီၣ်ပိာ်ထွဲလၢ NATO တၢ်အိၣ်ဖှိၣ်ခံသီတသီ, လီၤကတဲဝဲဒၣ် တၢ်ဂ့ၢ်ဘၣ်ဃးအါထီၣ်ဒီးလၢ တၢ်ကတူၢ်လိာ်ဝဲဒၣ် Ukraine NATO န့ၣ် မ့ၢ်အတၢ်မုၢ်လၢ်အိၣ်ဝဲဒၣ်ထဲလဲၣ်ထဲလဲၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲဒၣ် Joe Biden ဒီး Zelensky Ukraine ကီၢ်ခိၣ်န့ၣ် ကထံၣ်လိာ်စ့ၢ်ကီးအသးလၢအနီၢ်ကစၢ်လၢမဲာ်သကိးမဲာ်တနံၤညါန့ၣ်လီၤ. ကွၢ်ဝဲဒၣ် comment က့ဖိ hello, good job, thank you, no problem နီၤ. ကလဲၣ်ကလဲၣ်န့ၣ် တဟါညါအံၤတၢ်ကစီၣ်အိၣ်စှၤလီၤ တၢ်ကစီၣ်အိၣ်ဖုၣ်လီၤနီၤ. ဒီးပကထံၣ်လိာ်ကဒီးသးလၢ ခဲမုၢ်ဆ့ၣ်တၢ်ကစီၣ်မ့ၢ် update သး လီၤတိၢ်လီၤဆီမ့ၢ်အိၣ်ဒီးပက share လိာ်သးန့ၣ်လီၤ. ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.